ဟးထီၣ်လံနီၤ တထံၣ်ညါလဲၤဟဲနုာ်ဃီၤဝဲဒၣ်လၢမုၢ်ယူၢ်ဆၢခိၣ် အမဲာ်ညါကိးဝဲဒၣ်သဝီ ခ့ယုၢ်ဖးသဝီ အဝဲဒၣ် ယပုၢ်ဒ့အတၢ်အဲၣ်တီအဟံၣ်န့ၣ် ကိးဝဲဒၣ်ဝၣ်ကမါထၣ်နီၤ, ဝၣ်ကမါထၣ်နာ်က့ဒီး တဘူးထီၣ်တဘူးလီၤနီတစဲးဒံးဘၣ်. အတဲယၤလၢဒိးချံ 6 နၣ်ရံၣ်ဘျီဘျီ 3 နၣ်ရံၣ်ဘျီဘျီ ပှၤယပျံၤကၠိမးတၢ်တခါလဲၣ်, မၤတပ့ၢ်လီၤက့ၤအီၤ မ့ၢ်ယဒိးချံဂၤ, ဒိးန့ၣ်မုာ်နီၢ်န့ၣ်သ့ချံန့ၣ်, ပှၤမ့ၢ်ယံာ်တမီၢ်န့ၣ် မံချ့ဝဲသ့လၢချံပူၤ နာ်က့ဒီး တၢ်အီၣ်တၢ်အီဒီးထံဖိနိဖိ ကနၣ်လီၤလၢကါပူၤ တဲနၤ ယအိၣ်ခိးတကဲဘၣ်လၢလဲၤကွ့န့ၢ်အဖိသၣ်မုၣ်တၢ်န့ၣ် လၢ 7-Eleven ပူၤန့ၣ်, ကွ့ပာ်လီၤ, ကွ့ပာ်လီၤဝဲန့ၣ်, ယခိးတကဲ ယထၢထီၣ်န့ၣ်အံၤ, မုၣ်ကနီၤအီၣ်ဝံၣ်တၢ်ခါအံၤတၢ်ခါအံၤ, ကိးညါဒိၣ်ထံး မ့ၢ်တမၤန့ၣ် နအိၣ်ခိးကဲဝဲသ့အဒီပုၢ်ဝဲၢ်နီၤ, တၢ်မၤတဘၣ်ဘၣ်, တၢ်အဲၣ်ဒိၣ်မးန့ၣ် အဝဲဒၣ်ဟဲဝဲဒၣ်နီၢ်ကါချ့မးဒၣ် ဘၣ်သးထံၣ် တၢ်အဲၣ်တီမုၣ် ယဘၣ်သးမၢနီၢ်ချ့နီၢ် တုၤချ့ဒၣ်ဝဲစဲးဖိ တၢ်တခါအံၤလၢဝ့ၢ်ဃၢၤမုၢ်ယူၢ်, အဝ့ၢ်ဃၢၤမုၢ်ယူၢ်နၢ်ပၣ်တံၣ်, မ့ၢ်တုၤလၢဃိၣ်လီၤနံၤ, လၢသီၣ်လဲၤထါမး ကဒိဒီးတဘျီ, တမတီတမတီ, လၢဒိးထီၣ်ချံဒီး ကဒုးကွၢ်ဒီးဒီပုၢ်ဝဲၢ်နီၤ ယတဟဲဘၣ်နီတဘျီဘၣ် လၢဃိၣ်လီၤကျိယတဲလိၤလိၤနီၤ မ့မ့ၢ်လၢယပၢ်ဒီး ဟဲအိၣ်ဘၣ်ဝဲ 7 နံၣ်, အိၣ်ဒီးသုးခိၣ်ဖးဒိၣ်တဂၤ လၢအလဲၤပူၤကွံာ်, မ့ၢ်ယၤဒီး ယတဲဂ့ၢ်မးမးလီၤ ဘၣ်ဃးခိၣ်လီၤကျိအထံကျိ, ကဲဒီးတၢ်စုၣ်တၢ်ပျၢ်မတၤဒ်လဲၣ်ဒီး ယတဲမး, ကနာ်က့တဟဲယီလီၤဘၣ်နီတဘျီဘၣ် တၢ်တဘျီမ့ၢ်ဝဲဒၣ် တၢ်ကစၢၢ်တဘျီလၢယဂီၢ်, ဒီပုၢ်ဝဲၢ် ယဆိကမိၣ်သးလၢ မ်ကပိာ်ထွဲလိာ်သးတကဲးဖိနီၤ ပိာ်ထွဲယၤ လၢယတၢ်လဲၤတဘျီညါ, မ့ၢ်ကအီၣ်ဘၣ်ထီၣ်ညၣ် တအီၣ်ဘၣ်ထီၣ်ညၣ် တသ့ၣ်ညါဘၣ်, မ့ၢ်တအီၣ်ဘၣ်ဘၣ် ယကမၢကၠီဖၣ်ဃုက့ၤလၢသီတဂၤ, တၢ်ယံာ်တၢ်ယံာ်ယၤ ကၠီဖၣ်တဟဲတဘျီဘျီ ဘၣ်သူက့လၢကလးယလီၤ, ပှၤဂီၤမီၢ်တကိးမၤတဂ့ၤ ဒီပုၢ်ဝဲၢ်သ့ၣ်, တကါကတ့ၢ်ကဒီး, ပှၤဒၢးတဒူၣ်အံၤမၤတဂ့ၤနီၤ, အိၣ်ဝဲဒၣ်လၢကၢၢ်ခိၣ်န့ၣ် လၢတၢ်ကိးညါပူၤန့ၣ် ထံကျိ, ကဲလီၤဝဲဟံၣ်ခီၣ်န့ၣ် အိၣ်ပျၢ် 10 ဘျဲၣ်, နဖျါဃီဒီး နဆိကမိၣ်သးလၢတကထၢလီၤ ခံကထၢလဲၤဒၢးဒူၣ်အံၤ, ဘၣ်ပှၤဆါတၢ်ဖိ, ယအိၣ်ဘူၣ်ဘၣ်ယဲ ဟီၣ်ခိၣ်ဟူးဒံးဒါ နီၢ်လါ နမၤပ့ၢ်ဝဲလဲၣ် ကဲလီၤဝဲထူၣ်လၢတၢ်ဖီလာ်လၢ ထံနံၤထံဃၣ်ဃၣ်န့ၣ်, နာ်က့သ့ၣ်ညါဘၣ်အိၣ်လံၤအိၣ်လီၤဝဲဒၣ်, လံာ်မိၤစိၤပၢ်ဃၣ်လံတအိၣ်ဝဲ, လဲၤလီၤသးန့ၣ်, တၢ်ကါဖးဒိၣ်အဲၣ်တီဒၣ် အမၤဘၣ်နၤဖးဒိၣ်န့ၣ်, မၤညီနုၢ်ဝဲဒၣ်, အိၣ်ခ့လီၤန့ၣ် လၢဖိဒိၣ်မုၣ်တဂၤ နီၢ်ဒီးစဲးကဲးဖျဲးတလဲၣ်ဒီး, ဒီပုၢ်ဒဲနမၤဟံၣ်ဒီးယံာ်လံနၤ, အအံၤန့ၣ် တဘၣ်ဟးလၢခီၣ်ဒံးဘၣ်နီၤ တဘၣ်ဒိးချံဒံးဘၣ် ထဲဟဲလၢ ကါနမးနပှၤတတုၤဒံးဒီး နၤတဂၤအံၤ တၢ်ပဲာ်ပဲာ်ဒီး နဘၣ်လူၤညီကၢကလၢဘီကဒၢကလဲၣ်ဃီလဲၣ်နၤ, ဆိကမိၣ်က့ၤလၢဃီလဲၤဖးယလီၤနီၤ, ပှၤဟံၣ်တဒူၣ်, ပှၤတ့ဟံၣ်တဒူၣ်မူနီၢ်ညါ, အတၢ်န့ၣ်ဘၣ်လဲၤကယီယီန့ၣ်ဧါ, အခီၣ်ပ့ အပ့ကလီၤတဲာ်န့ၣ် အနီၢ်တလၢဒီး, အခီၣ်ပ့နီၢ်တလၢ, မၤန့ၢ်ဘၣ်တၢ်ခါန့ၣ်, အတၢ်န့ၣ်နီၤ, ပှၤဟံၣ်တဒူၣ်လီၤပတြၢၤ, မ့ၢ်ကီၤလၤသူဟံၣ်ဧါ မ့ၢ်မတၤဒ်လဲၣ်သ့ၣ်ညါဘၣ်, တမျိုးတမျိုးလီၤ. တုၤလံနီၤ လၢပီၣ်လဲၣ်ခၣ်လၢဘၣ်ပာ်ခိၣ်လီၤကျိဝါန့ၣ် ကွဲး Welcome to ကီၢ်သူလ့ၤလၢန့ၣ်န့ၣ်, လါဆံကဲး Welcome to ကီၢ်သူလ့ၤလၢန့ၣ် ညါဘၣ် ခိးစ့တၢ်န့ၣ် ပကွၢ်တၢ်ဝဲမး, ခိၣ်လီၤကျိ, အဝဲထံလီၤဆံးကဲး နာ်က့ထံယီၤမး, ပီၣ်လဲၣ်ထၣ် ကွဲးလီၤဝဲဒၣ်နီၤ ပီၣ်လဲၣ်ထၣ် ဝဲဒၣ် အိၣ်ဒီးယိၤသုးဖါသူ ဖီထီၣ်က့ၤ မ့ၢ်ကသံကွၢ်မတၤဒ်လဲၣ် လၢန့ၣ်တပၤဒုးတၢ်ကီၢ်သူလ့ၤဝဲန့ၣ်, ဝဲဝဲနီၤ, ကီၢ်သူလ့ၤ, ချံဖးဒိၣ်, ချံဖိ, ဖဲလဲၣ်ခါ, ဘၣ်လၢပှၤဆီထီၣ်က့ၤဆၢကတီၢ် တုၤလံနီၤ ဖဲကၠီၤကါအံၤဒၣ် တုၤလံဒီပုၢ်ဝဲၢ် ဟဲပာ်က့ၤကါဖဲဒီး အဝဲဒၣ်မိၢ်ကစၢ်နၤ, မိၢ်ကစၢ်ဝံၤတၢ်ဖျၢၣ်, ဝဲဃုထၢန့ၣ် ဖိသၣ်မုၣ်တၢ်ယအိၣ်ခိးတကဲဘၣ် ကဲပှၤမုၣ်ပှၢ်ဖိဆံးန့ၣ်, ဒီးလဲၤနၤဆိနၤ, လဲၤတဘၣ်ဘၣ်ယဲ, လဲၤနၤဆိ, လဲၤကွံာ်မဲာ်ချံ, ယလဲၤတဘၣ်ဘၣ်နၤ ပှၤကပုာ်တၢ်, ကပုာ်ဖးန့ၢ်တၢ်ကွၢ်, ချံက့ၤလၢလဲၣ် ပတသ့ၣ်ညါ, ပလဲၤတဘၣ်, အဝဲသ့ၣ်ညါဝဲဒၣ် ဘၣ်ဒီးဟဲဘၣ်ဝဲတဘျီလံတဲဝဲဒၣ်, ယဆိကမိၣ်တဲဟဲခံဘျီ ဝဲတဘျီဟဲတတုၤ ဟဲတုၤဖဲတၢ်လိၣ်အံၤ, ချံက့ၤလၢနဘၣ်ဝါချံန့ၣ်ဆီ အဖုဒ့နဘၣ်ကိးချံန့ၣ်, မ့ၢ်အီၤ, တၢ်တခါအံၤဒုး, ဘၣ်ကိးဝဲသဝီသီၣ်လဲၤထၣ်ဘၣ်ဟဲဘၣ်ခါအံၤလီၤ, ဘၣ်လီၤတၢ်တခါ ခီၣ်က့ၤခီၣ်ကဲးမး မဟါယလဲၤထူဘီ, လဲၤထူဂၤလၢပီၣ်လိဒီးဖိသၣ်လီၤ, ယခီၣ်ဆါဝဲန့ၣ် ကၠီၤပှၢ်န့ၣ်, လဲၤဝဲချ့မးနၤ, အဝဲကမၤလၢဖၠၣ်လါတပၤဃီ မုၢ်ကီၢ်ချံက့ၤ နီၢ်ကီၢ်ကၢ်န့ၣ် အိၣ်လၢသီဝံၤလီၤန့ၣ်, တၢ်ကါဃီဟဲကၠီၤတလၢသးလံ, ဟ့ၣ် အဒီးနကလဲၤအဲၣ်မါန့ၣ် အိၣ်ခိးဘၣ်က့လၢနမၤချ့လဲၣ်လီၤ ပချုးခံဂၤ, နကတုၤတၢ်တၢ်ဒီး, နမၤညီတဲမဲာ် တဲမဲာ်စံၣ်လီၤကဲ ပှၤဖိသၣ်စံၣ်လိာ်ကွဲဒီး, မပီၣ်ခံပ့ၢ်ဧါ, ဝဲဒၣ်ပသးပှၢ်ဒီး နဘၣ်သ့ၣ်ညါ ဆိကမိၣ်န့ၣ်ပကွၢ်က့ၤ, ချံက့ၤ ချံတန့ၢ်အိၣ်လၢတခါက့ၤ, ဒီပုၢ်ဝဲၢ်သ့ၣ် ဃိလီၤကျိဒုးဟဲဘၣ်တၢတဘျီလီၤနီၤ, လၢဃိလီၤကျိအနံၣ်ဃံလၤ, ယတၢ်အဲၣ်အၢအိၣ်ခိးယဲဒၣ်ဖဲန့ၣ်, နမ့ၢ်နၢ်ဟူယတၢ်သးဝံၣ်ဖိအံၤ, ဟဲက့ၤနဲဒၣ်ဆူဃိလီၤနံၤ, ဒိးဘၣ်ချံတၢတဘျီလီၤ, လၢထံကျိ, ဃိလီၤကျိလၢပတဲဂ့ၢ်မးမးလီၤ, နၢ်ဟူဘၣ်တဲဒၣ်ပအီၣ်ညၣ်ဖိတဘူၣ်ဘၣ်ဒီးတၢ်လီၢ်, အိၣ်ဒီး အဝဲစးနူၤ တၢ်စုၣ်တၢ်ပျၢ်တခါလၢပှၤမၤရဲၣ်အၢ, မ့မ့ၢ်ဧါတမ့ၢ်ဧါသ့ၣ်ညါဘၣ်, နတအိၣ်ဘၣ်လၢညၣ်, မ့ၢ်အိၣ်န့ၣ် ယယဲၢ်အီၣ်ယအီၣ်ပျီ, လၢခီကလဲၤဃုအီၣ်ထီၣ်ညၣ်ဒီး ဘၣ်ဟဲပှ့ၤဒီးထီၣ်ညၣ် ကံလိဒီးညၣ်ဖိဝဲဒၣ်န့ၣ်, ဘၣ်ဒိးတကဲအီၣ်မး လၢကညီကီၢ်တပၤန့ၣ် အဝဲကါထဲဒၣ်နၤဧၢ ဒီပုၢ်ဝဲၢ်သ့ၣ်, အဝဲဒၣ် ခူၣ်ဒီးကျဲလၢကညီကီၢ်တပၤ, လၢန့ၣ် ကါထဲဒၣ် လၢ tractor tractor ဒီး မုၢ်ကစၢ်ဂၤဒီး ပှၤကစၢ်တအိၣ်လၢချံပူၤနီတဂၤ ကမၤဒ်လဲၣ် ကအိၣ်ခိး, ခိးကွၢ်ဒံး, တၢ်ကူၣ်ကဘၣ်အိၣ် အဝဲမၤညီနုၢ်လံ, ယီလီၤဘၣ်ဃိလီၤနံၤလံ, ကယီကယီလီၤ, ပှၤလၢယခီၣ်က့ၤလီၤ ယလဲၤထူပီၣ်လိမဟါဘၣ် ယဟးဘၣ်ကကဲဘၣ်လဲၤလၢခီၣ်တဘူးကီၢ်ဒီး 2 နၣ်ရံၣ် 3 နၣ်ရံၣ်ကျဲညါ အဝဲကခိး အဝဲကကိးကါလီၤ, အဲကကိးချံအဝံသးစူၤ, ခိၣ်လီၤကျိတဘိ ယွၤလီၤလၢအဝဲဘၣ်ထီၣ်ခိၣ်ခံဝဲဒၣ်, အကွၢ်ခံဒုးအိၣ်လၢ ပကတဲယၤလဲၣ်လၢ တရူးကီၢ် လၢမိထိယူနါနၤ ဘၣ်ယၤ လၢကညီအိၣ်တၢ်လီၢ်အကွၢ်ခံဂၤ တဲတဘၣ်ဘၣ်, အဝဲချံဖးဒိၣ်လဲၤလဲၤ တဲဝဲဒၣ်မ့ၢ်ဒိးလၢချံဖးဒိၣ်ခီဒုးအိၣ်ဒီးခိၣ်ဒုးမး, မ့ၢ်ဒိးလၢချံဖိဒုးဝဲဒၣ်ချ့ကစဲး, ချံဖးဒိၣ်ခီဒုးကဘဲး, အဝဲချံဖးဒိၣ်လဲၤလဲၤ အိၣ်ဒီးခံဆ့ၣ်နီၤလီၢ် မ့ၢ်ချံဖိဒုးတအိၣ်ဘၣ်, ဘၣ်ဆ့ၣ်နီၤ ထၢၣ်ကလးဖဲန့ၣ်, အဝဲဒုးဘ့ၣ်ဃ့ကစီၤဆံးဂၤစုထီၣ်ဘၣ်. ပပုၢ်သးပိာ်ပြံးပိာ်ပြးအိၣ်ယၤနၤ, အိၣ်နီတမံၤဘၣ်, ဂၢၢ်တ့လီၤ. အအံၤန့ၣ် မၤဒ်လဲၣ် ပကဘၣ်ခိးကိးချံယၤန့ၣ်နၤ, ချံမ့ၢ်ဟဲထီၣ်ဒီး နဘၣ်ဝါယၤန့ၣ်န့ၣ်ဧါ. ထံတဘိမ့ၢ်ကန့ၣ် အယွၤဖဲလဲၣ်တပၤလဲၣ်. ယဆိကမိၣ်သးလၢနကလဲၤအဲၣ်မါဘျီ, နကလဲၤအဲၣ်မါဘျီ နတနီၣ်လၢထံယွၤဘၣ်. ယကွၢ်ဘၣ်န့ၣ် ယကနၤခီလီၤလီၤ. လံာ်စဲးလဲၤလဲၤတၢ်ပၢ်, ပှၤဆိကမိၣ်ကပှ့ၤယံၤကဲဒီး ပှၤညၣ်ဖိဒိၣ်မ့ၢ်အုၣ်ဒီး, ပကွၢ်တၢ်ချံတဘ့ၣ်န့ၣ် လဲၤဖးယံၤ, ဖးယံၤလံမး အခံမးတဒၢဒံးဘၣ်. မ့ၢ်တၢ်ဂဲၤတဲဝဲဒၣ်တၢ် 6 နၣ်ရံၣ်ကျဲကဘၣ်မ့ၢ်ဝဲဒ်န့ၣ်, မ့မ့ၢ် 3 နၣ်ရံၣ်ချံဖိဒီး ပကိညါဝဲတစဲးဖိ. OK နီၤ ပကအိၣ်ခိးဝဲဒၣ်ချံဖံ ပကအိၣ်ဆိလၢပှၤချံပူၤ, မ့တမ့ၢ်ဘၣ်ဒီး မၤတသ့ဘၣ်နီၤ တၢ်ကိၢ်ဘၣ်ပှၤက့ၤ, ဒီးဝဲသ့ၣ်, မ့ၢ်လၢ ဆၢသ့ထးခိၣ်ထးဒံးမ့ၢ်ဘၣ်, ပကဘၣ်မၤဆိလၢပှၤချံပူၤမၤသး, ပကတဲဒ်လဲၣ်တၢ်ခုၣ်ဝဲတစဲးဖိ, အိၣ်ခိးဒ်သိးပှၤကၠီၤကါန့ၣ်လီၤ, ဒ်သိး line ကါဟဲ နဘၣ်ကိး, နာ်က့တသ့ၣ်ညါကစူၤကစၢ်ဘၣ်, မၤဆိလၢချံဖးဒိၣ် လၢတၢ်ခုၣ်တစဲးဖိ, ဆိကမိၣ်သးကသၣ်တဟီ, ချံဖးဒိၣ်လဲၤလဲၤတၢ်ဘၣ်. ခဲကိးမီၢ်တကိး အိၣ်လၢချံပူၤလီၤ ပှၤဆိကမိၣ်လၢ တသ့ၣ်ညါဘၣ် ကွၢ်လၢကၠီပှၢ်လီၤ ကၠီပှၢ်မ့ၢ်ကိးန့ၢ်ပှၤဒီး ပဒိးဘၣ် မ့ၢ်တကိးန့ၢ်ပှၤဘၣ်ဒီး ပတဒိးဘၣ်ဘၣ်. OK နီၤ ကခိးဒီးဝဲတခိၣ်ဒီး ပှၤနဘၣ်မံလၢခိၣ်လီၤနံၤဒုး မၤပ့ၢ်ဝဲလဲၣ် သ့ၣ်ညါပှၤကူပှၤကညီနီတဂၤ, သနာ်က့တၢ်လၢပှၤကညီန့ၣ် တၢ်အဲၣ်တူၢ်သံတူၢ်တမံၤနီၤ, လၢပှၤမံလၢကညီကီၢ်လၢန့ၣ်တပၤဒီး ယဆိကမိၣ်တၢ်ကိးတၢ်ခဲဒိၣ်ဘၣ် နာ်က့ခီထံတန့ၢ်ဘၣ်, အဝဲဒၣ်ထံအလဲၢ်ဒိၣ်မး, အိၣ်ဆူၣ်ချ့ part 2, တလိၣ်ဘၣ် part 2 ပှဲၤဒီးတၢ်ယူးယီၣ်ပာ်ကဲ.